တနံၤအံၤ ယကတဲန့ၢ်သုတၢ်ကစီၣ်လၢဘၣ်ဃးဒီး ဝဲဒၣ် တၢ်မၤဘၣ်ဒိပှၤဂ့ၢ်ဝီခွဲးယာ် ပှၤဒူဖိသဝီဖိခွဲးယာ် ပှၤထူလံၤဖိခွဲးယာ် အဃိလၢဘၣ်ဃးလၢတၢ်ကစီၣ်ဝဲန့ၣ် စးထီၣ်ဝဲဒၣ်လၢ ပမ့ၢ်ကွၢ်လၢယိၤကီၢ်န့ၣ် မ့ၢ်ဝဲဒၣ် တလါဘဲ 2022 ဒီးဆၢကတီၢ်လၢယတဲလီၤက့ၤအီၤဒီး ကဲထီၣ်ဝဲဒၣ်လၢ တလါဘဲ 31 သီနီၤ 2022 နီၤ. အဃိန့ၣ် တနံၤညါအံၤ ပမၤန့ၢ်တၢ်ကစီၣ်အီၤန့ၣ် မ့ၢ်ဝဲဒၣ်ဒ်အံၤလီၤ. တၢ်ကစီၣ်န့ၣ်အိၣ်ဝဲဒၣ် တၢ တၢ်ကစီၣ်န့ၣ်မ့ၢ်ဝဲ ဖဲပယီၤအိၣ်လၢမဲၢ်ခါထးသ့ၣ်တဖၣ် အခးဝဲကျိဖးဒိၣ် ခးနၢ်စိကျိဖးဒိၣ်ဒီး ဘၣ်မနုၤအဃိလၢဘၣ်ခးနၢ်စိကျိဖးဒိၣ်န့ၣ် ခီဖျိလၢ ပှၤဟဲ တၢ်ဟဲဆှၢန့ၢ်အီၤတၢ်အီၣ်တၢ်အီသ့ၣ်တဖၣ် အသုးသ့ၣ်တဖၣ်ဟဲဆှၢတၢ်အီၣ်တၢ်အီ လၢကဘီယူၤမ့ၢ်ဂ့ၤ တၢ်သ့ၣ်တဖၣ်န့ၣ်မ့ၢ်ဂ့ၤ အဃိသတးန့ၣ် အဝဲသ့ၣ်န့ၣ်ခဲလီၤလီၤဆဲး အဝဲယဘှံးဟဲခးသ့မနၤနီၤ ခးနၢ်စိကျိဖးဒိၣ်ဝံၤအလီၢ်ခံဒီး ကျိဖးဒိၣ်န့ၣ် လဲၤခီပတာ်ဝဲဒၣ် ယိၤကီၢ်ဝဲ ဖဲမဲၢ်ခါထးယိၤကီၢ်ပူၤန့ၣ် ခံဖျၢၣ် တဖျၢၣ်န့ၣ်တပိၢ်ဘၣ်ဒီး တဖျၢၣ်န့ၣ်ပိၢ်ဝဲဒၣ်န့ၣ် ပသ့ၣ်ညါဘၣ်န့ၣ်လီၤ. ကိးညါလၢပှၤညါတဝီ ပှၤညါမ့ၢ်အိၣ်ဒံး တၢ်တခါ ဒီးပမၤန့ၢ်ဘၣ်ဝဲဒၣ်လၢ ကဘီယူၤဟဲစှၤရၤမဟါကၢ စှၤရၤဝံၤဒီးဖဲမနၤကၢ အဆၢကတီၢ်န့ၣ် ခးလၢညါမ့ၢ်ဘၣ်ဒိဆှါယံာ် သ့ၣ်ကီၢ်ထးန့ၣ် ကဘီယူၤခးဒီးဝဲ ဒီးတၢ်ဟးဘၣ်ဒိဘၣ်ထံးဒီးတၢ်ဟးဂီၤအိၣ်ဝဲ မ့ၢ်ပှၤကညီန့ၣ် ခးလၢညါမ့ၢ်ဘၣ်ဒိအါလၢဘၣ်ဃီဘၣ် တအိၣ်ဧါဒီးမ့ၢ်ဆၣ်ဖိကီၢ်ဖိလၢတံၤအိၣ်တအိၣ်ဒီးပတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ မ့မ့ၢ်လၢဟံၣ်ဃီသ့ၣ်တဖၣ်ဒီး တၢ်ဟံၣ်ဃီတၢ်သိၣ်ထီၣ်သ့ၣ်တဖၣ်ဒီးန့ၣ် ပသ့ၣ်ညါဘၣ်လၢအဝဲ တၢ်ဟးဂူာ်ဟးဂီၤအိၣ်ဝဲန့ၣ် ပသ့ၣ်ညါဘၣ်န့ၣ်လီၤ. ဒီးအဂၤတမံၤဟီန့ၣ်န့ၣ် တၢ်ကစီၣ် အဝဲန့ၣ်တၢ်ကစီၣ်ခံခါတခါဒီး အဂၤတမံၤ တၢ်ကစီၣ်အဂၤတခါန့ၣ် ဒီးဝဲဒၣ်လၢ အဝဲန့ၣ်ဖဲအသီ 30 ဂီၤခီစ့ၢ်ကီးနီၤ အသီ 30 ဂီၤခီစ့ၢ်ကီး ပမၤန့ၢ်ဘၣ်ဝဲဒၣ်လၢ အဝဲ 1014 သ့ၣ်တဖၣ် ခးဝဲခးစ့ၢ်ကီး ခးနၢ်စိကျိ ဒီး ခဲပှၤလၢအဟူးဂဲၤအါကတၢၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ စးထီၣ်လၢဖၣ်ပူၣ်ဒီးကမၤမီအဘၢၣ်စၢၤဖဲန့ၣ် ပှၤဟူးဂဲၤဝဲဒၣ်န့ၣ်သုး BGF သုးရ့ၣ်ခံရ့ၣ် ဒီးပသ့ၣ်ညါဘၣ်လၢ 1013 ဒီးမ့မ့ၢ်တခီဒီး 1014 နီၤ. အဃိဒီးဖဲ ပသ့ၣ်ညါဘၣ်လၢ 1014 န့ၣ် ခးလီၤဝဲဒၣ်ကျိဖးဒိၣ်န့ၣ် လီၤတဲာ်ဝဲဒၣ်သ့ၣ်နၤလၣ်, ဒီးပနၢ်ဟူဘၣ်ဝဲဒၣ်လၢသ့ၣ်နၤလၣ်ဒီးတၢ်လီၢ် area ဖဲန့ၣ် တၢ်လီၢ်ဟီၣ်ကဝီၤဖဲန့ၣ်ဟီန့ၣ် ပသ့ၣ်ညါဘၣ်လၢဒူဖိသဝီဖိစ့ၢ်ကီး ကီၢ်သူလ့ၤစ့ၢ်ကီး တလဲၤအိၣ်စ့ၢ်ကီးဖဲန့ၣ်ဘၣ်. ဒီးမ့မ့ၢ်တခီ အဝဲ အိၣ်ဒၣ်ထဲဒူဖိသဝီဖိ ဒီးအဂၤတမံၤအံၤ ပသ့ၣ်ညါဘၣ်လၢ ပှၤ PDF မ့ၢ်ဂ့ၤ ကီၢ်သူလ့ၤမ့ၢ်ဂ့ၤ တအိၣ်ဘၣ်နီၤ, တၢ်လီၢ်ဖဲန့ၣ် ပှၤတအိၣ်နီတဂၤဘၣ်. ဒီးအဝဲသ့ၣ်ခးဝဲဒီး ဒူဖိသဝီဖိသ့ၣ်တဖၣ် ပသ့ၣ်ညါဘၣ်လၢအဝဲသ့ၣ် ပျံၤတၢ်ဖုးတၢ်ဒီးဘၣ်ယိၣ်ဘၣ်ဘှီတၢ်အါမးန့ၣ် ပသ့ၣ်ညါဘၣ်ဒ်န့ၣ်လီၤ. မ့မ့ၢ်တခီစးထီၣ်လၢဖၣ်ပူၣ်ဒီးတုၤလၢကမၤမီ ဒီးစးထီၣ်ဖဲတီၤသိလိဒီး စးထီၣ်ကဒါဖဲတီၤသိလိဒီးတုၤလီၤလၢကမၤမီန့ၣ် ဖဲန့ၣ် ပသ့ၣ်ညါဘၣ်လၢတၢ်ခးလိာ်သး တနံၤဒီးတနံၤန့ၣ် ကဲထီၣ်ဝဲကိးမုၢ်နံၤန့ၣ် ပသ့ၣ်ညါဘၣ်ဒ်န့ၣ်. အဃိပအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်ဒ်န့ၣ်လီၤ. တၢ်ကစီၣ်လၢပမၤန့ၢ်ဝဲဒၣ်တနံၤညါအံၤန့ၣ် မ့ၢ်ဒၣ်ပှဲၤလီၤ. အဃိသတးဒီးပဒုး နဘၣ်ဒီပုၢ်ဒီဝဲၢ်သ့ၣ်တဖၣ် ဒီးတၢ်ဘျုးဒိၣ်မးလၢသုဒိကနၣ်ဘၣ်ဝဲဒၣ် ဖိၣ်ဃဲကီၢ်သူလ့ၤတၢ်ကစီၣ်အံၤန့ၣ်လီၤ. တၢ်ဘျုးလီၤ.